ဟါလၢအဂ့ၤ, ဟါလၢအဂ့ၤ, ဒီပုၢ်ဒီဝဲၢ်တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ. တဟါညါအံၤ ယဆိကမိၣ်သးလၢတၢ်ဂ့ၢ်တၢ်ကျိၤလၢယကတဲအီၤန့ၣ်ဒုး ပှၤကသ့ၣ်ညါဝဲဒၣ်ဒါခီနီၤ. တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်လွံၢ်ဟံၣ်နီၤ လၢယကတဲပၠးဂုာ်တံၤသကိးသ့ၣ်တဖၣ် ဘၣ်ထွဲဘၣ်ဃးလိာ်သးဒီးကီၢ်ကၠီၣ်တဲၣ်အတၢ်အိၣ်သးခဲခါအံၤ ဒ်သိးလၢယတဲပၠးတံၤသကိးပှၤကွၢ်တၢ်ကစီၣ်ဖဲမဟါန့ၣ်လီၤ. လၢအဝဲဒၣ်ခဲဂီၤတနံၤန့ၣ် လၢယိၤကီၢ်ပူၤန့ၣ် ကအိၣ်ဒီးတၢ်ဃုထၢထီၣ်က့ၤကီၢ်ခိၣ်လၢအသီလီၤ. ဒ်တၢ်လုၢ်တၢ်လၢ်အိၣ်ဝဲဒၣ်အသိးန့ၣ် ပှၤလၢအရ့မ့ၢ် န့ၢ်ဝဲဒၣ်ဘျီၣ်ကရူၢ်ဖိအါကတၢၢ်တဂၤန့ၣ်ဒီး ပၣ်တံၣ်တဖု လၢအန့ၢ်ဝဲဒၣ်ဘျီၣ်ကရူၢ်အါကတၢၢ်န့ၣ် ပၣ်တံၣ်ဝဲန့ၣ်အခိၣ်န့ၣ် ကဘၣ်တၢ်ဆှၢထီၣ်အမံၤ လၢကကဲထီၣ်ဝဲဒၣ်ကီၢ်ခိၣ်န့ၣ်လီၤ. အဃိသတးဒီးန့ၣ် Move Forward Party အဝဲန့ၢ်ဝဲဘျီၣ်ကရူၢ်ဖိအါကတၢၢ်လၢတၢ်ရ့မ့ၢ်တဝီညါအံၤ န့ၢ်ဝဲဒၣ်ခဲလၢာ် 151 ဂၤ အါကတၢၢ် အဃိသတးဒီးန့ၣ်ဒီး အဝဲအ party အခိၣ်ပကိးဝဲဒၣ်မံၤလၢ ဖံထါ လံကရ့ရၣ် န့ၣ် လၢဂီၤတနံၤကဘၣ်တၢ်ဆှၢထီၣ်ဝဲဒၣ်အမံၤ လၢကကဲထီၣ်ဘၣ်ဝဲဒၣ်ကီၢ်ကၠီၣ်တဲၣ်ကီၢ်ခိၣ်လၢအသီတဂၤန့ၣ်လီၤ. ဘၣ်ဆၣ်သနာ်က့ ဒီပုၢ်ဒီဝဲၢ်သ့ၣ်တနံၤညါအံၤ လၢတၢ်တတီၤသူၣ်ပာ်သးဘၣ်အပူၤ တၢ်ဂ့ၢ်တိခိၣ်တထံၣ်လၢယကတဲပၠးဂုာ်တံၤသကိးပှၤကွၢ်တၢ်ကစီၣ်န့ၣ်မ့ၢ်ဝဲဒၣ် ဘၣ်ဃးဒီးကီၢ်ကီၢ်တီ ဖဲအဝဲတၢ်ကစီၣ်လၢစုပူၤဖုၣ်ဖုၣ်ကိာ်ဖိန့ၣ် ဖဲယရၤလီၤဒုးကွၢ်တံၤသကိးသ့ၣ်တဖၣ်န့ၣ်ဒီး ယတဲဒုးယတဲပၠးတနီၤလံ ခီဖျိလၢယအိၣ်တၢ်လီၢ်လၢ connection တဂ့ၤဘၣ်အဃိန့ၣ်ဒီး ယတဲထီထီတသ့ဘၣ်. ယမ့ၢ်တဲထီန့ၣ် ယဖိးလီၤက့ၤလိၣ်လိၣ်ကဝံၤ အဃိသတးဒီး ယဘၣ်အိၣ်လၢဒၢးမး ယတဲထီသ့ ယဖိးလီၤန့ၢ်ချ့ ခီဖျိလၢဒၢးအိၣ်ဒီး Wi-Fi န့ၣ်လီၤ. ကဲ လဲၤဆိလၢကီၢ်ကီၢ်တီ အဝဲဒၣ်အတၢ်ဟူးတၢ်ဂဲၤလၢတနံၤညါအံၤ ဒ်သိးဒီးယတဲန့ၣ်လီၤ. တၢ်ဂ့ၢ်တိခိၣ်တခါန့ၣ်ဒီး ယကတဲပၠးသုလၢကီၢ်ကီၢ်တီအတၢ်ဟူးတၢ်ဂဲၤတနံၤညါန့ၣ်ဒီး အဝဲဒၣ် ဆှၢထီၣ်ဝဲဒၣ်ဖံထါ အဂ့ၢ်အကျိၤလၢဘၣ်တၢ်လိာ်ဘၢလိာ်ကွီၢ်အီၤလၢပှၤအါဒံအါဂၤ အတၢ်ကမၣ်လၢကီၢ်ကီၢ်တီဆှၢထီၣ်ဝဲဒၣ် တနံၤညါအံၤမ့ၢ်ဝဲဒၣ် ဒ်သိးဒီးယတဲပၠးသုန့ၣ် หุ้น အဂ့ၢ် ယကတဲဒုးသ့ၣ်နီၣ်ထီၣ်သုတဘျီဒီး တၢ်လၢ หุ้น န့ၣ် အဝဲမ့ၢ်ဝဲဒၣ်တၢ်စုလီၤဃုာ်တၢ်မၤသကိးမုၢ်ကျိၤဝဲၤကွာ်တမျိုး ဒ်သိးဒီးယဲဒၣ်ယစ့မ့ၢ်တယၢဘၣ် ယအဲၣ်ဒိးတ့ထီၣ်တၢ်အီၣ်ဆၢတဖျၢၣ် အဃိသတးဒီးန့ၣ်ဒီး ယဟးဃုပှၤလၢကဟဲဘျၢလီၤစ့တပူၤဃီဒီးယၤ ဒီတံၤဒီသကိးလွံၢ်ဂၤမ့ၢ်ဂ့ၤ ယဲၢ်ဂၤမ့ၢ်ဂ့ၤ အဂၤ 10 မ့ၢ်ဂ့ၤ ပပာ်ဖှိၣ်လိာ်သးစ့ ဝံၤဘျီန့ၣ်ဒီး ပသူၣ်ထီၣ်သကိးဝဲဒၣ်ဆၢတဖျၢၣ်န့ၣ်လီၤ. ဝံၤဘျီန့ၣ် တၢ်အီၣ်ဆၢတဖျၢၣ်န့ၣ် တုၤမ့ၢ်လၢပသူၣ်ထီၣ်ဘှီထီၣ်ဝံၤဘျီပဆါတၢ်န့ၣ်ဒီး ခီဖျိလၢကဲဝဲဒၣ်ပှၤအါဂၤစ့အဃိသတးဒီးန့ၣ် စ့အမံၤလၢဒိးန့ၢ်ဘၣ်လၢတၢ်အီၣ်ဆၢအံၤန့ၣ် ကဘၣ်နီၤလီၤဝဲဒၣ်ဆူပှၤလၢအ หุ้น ပှၤလၢအစ့ပာ်ဃုာ်ဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ဖံထါန့ၣ် အဝဲဒၣ်လဲၤမၤဝဲဒၣ် หุ้น ITV အဝဲပာ်ဃုာ်ပာ်ဂီၢ်လၢပှၤကျါစ့ၢ်ကီးနၤဧၢ. အဃိသတးဒီးန့ၣ် ဒ်သိးဒီးယတဲပၠးသုအသိး တၢ်လၢအဝဲကီၢ်ကၠီၣ်တဲၣ် နကကဲထီၣ်ဘၣ်ကီၢ်ခိၣ်န့ၣ် နတဘၣ်မ့ၢ်ပှၤပျဲၢ်ဘၣ်, နတဘၣ်မ့ၢ်ပှၤလၢဃုအီၣ်ကျိၣ်ဃုအီၣ်စ့ဃုတၢ်ဘၣ်ဘျုးလၢနီၢ်ကစၢ်ဒၣ်ဝဲဘၣ်. မ့မ့ၢ်လၢပှၤခရံာ်ဖိအတၢ်ကတိၤန့ၣ် နဘၣ်ကဲတၢ်အိၣ်ဖှိၣ်သရၣ်မျးကယၤပှဲၤပှဲၤ, နကဘၣ်ကွၢ်ထွဲနတၢ်အိၣ်ဖှိၣ်ဖိ, နကဘၣ်မၤတၢ်လၢတၢ်အိၣ်ဖှိၣ်ပူၤလီၤ. ဒီးပှၤလၢအလုၢ်အီၣ်နၤန့ၣ် ကဘၣ်မ့ၢ်ဝဲဒၣ်တၢ်အိၣ်ဖှိၣ်ဖိ အတၢ်သူၣ်အိၣ်သးအိၣ်န့ၣ်လီၤ. နမၤမုၢ်ကျိၤဝဲၤကွာ်ဒ်သိးဒီး နကဘီၣ်ထီၣ်ညီထီၣ် နကဒိၣ်ထီၣ်လဲၢ်ထီၣ်အဂီၢ်န့ၣ် တသ့ဘၣ်. မၤသးဒ်သိးဒီးတၢ်အိၣ်ဖှိၣ်သရၣ်လီၤ. နဃုနတၢ်ဘၣ်ဘျုးဒၣ်ဝဲတသ့ဘၣ်. အဃိသတးဒီးန့ၣ် ခီဖျိလၢဖံထါ အဝဲမၤဝဲဒၣ် หุ้น ဃုာ်ဒီးပှၤအဂုၤအဂၤသ့ၣ်တဖၣ်လၢ ITV အ หุ้น န့ၣ် အဃိသတးဒီးန့ၣ် ကီၢ်ကီၢ်တီန့ၣ် အဝဲဒၣ် ကမံးတံာ်လၢအဘၣ်ထွဲဘၣ်ဃးလိာ်သးဒီးတၢ်ရ့မ့ၢ်သ့ၣ်တဖၣ်အခိၣ်အနၢ်အတၢ်ကရၢကရိန့ၣ် တဲဝဲဒၣ်လၢနသ့ၣ်ညါလီၤနသးတကံဒံကလးလီၤ. လၢနကနုာ်လီၤခီၣ်ရ့နသးလၢနကကဲထီၣ်ကီၢ်ခိၣ် အဃိသတးဒီးန့ၣ် နတၢ်ဂ့ၢ်တခါအံၤဘၣ်ဃးဒီး หุ้น အံၤန့ၣ် နတထုးထူၣ်ဖျဲးဆိနသးဘၣ်မတၤဒ်လဲၣ်. အအံၤ နနုာ်လီၤခီၣ်ရ့နသးလံ ပှၤဃုထၢနၤလံ ဒီးန party န့ၣ် မ့ၢ်အါကတၢၢ်လံ. အဃိသတးဒီးန့ၣ် နတၢ်အံၤ တတဲာ်ဒီး หุ้น တခါအံၤဒံးဘၣ်. နမံၤနသၣ်အိၣ်ဒံးဒၣ်တၢ်လၢ หุ้น သ့ၣ်တဖၣ်အံၤအကျါ လၢပှၤလၢအဒိးန့ၢ်ဘၣ်တၢ်ဘၣ်ဘျုးသ့ၣ်တဖၣ်အံၤအကျါ အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တၢ်ကမၣ်ဝဲကီၢ်ကၠီၣ်တဲၣ်အတၢ်သိၣ်တၢ်သီ လီၤဆီဒၣ်တၢ်လၢကီၢ်ခိၣ် တဘၣ်ဃုတၢ်ဘၣ်ဘျုးဘၣ်န့ၣ်လီၤ. အဃိသတးဒီးန့ၣ် ကီကီတီန့ၣ် ဟံးထီၣ်န့ၢ်ဝဲဒၣ်တၢ်ဂ့ၢ်တခါအံၤ, ကီကီတီန့ၣ် ဆၢတဲာ်သကိးဝဲဒၣ် ယဲၢ်ဂၤ, တၢ်လၢကီကီတီန့ၣ် အိၣ်နွံဂၤ, နွံဂၤန့ၣ် ခံဂၤန့ၣ် အဝဲဒၣ်အမုၢ်နံၤမုၢ်သီလၢာ်လံ, လၢအဝဲဒၣ်တကဲဘၣ်ကီကီတီလၢၤဘၣ်, အခီပညီအနံၤအလါပှဲၤလံ အိၣ်တ့ၢ်က့ၤယဲၢ်ဂၤ, ယဲၢ်ဂၤအကျါန့ၣ် ပှၤလၢ ဆှၢထီၣ်ဝဲဒၣ်လၢကဘၣ်ဆၢတဲာ်ဖံထါအတၢ်ဂ့ၢ်န့ၣ် လွံၢ်ဂၤ, အခီပညီထံၣ်ဃုာ်ဝဲဒၣ်လၢကဘၣ်ဆၢတဲာ် ဖံထါအတၢ်ဂ့ၢ်ဘၣ်ဃးဒီးဟူၣ်တခါအံၤလီၤန့ၣ် လွံၢ်ဂၤ, တထံၣ်ဃုာ်ဘၣ်တဂၤ, ဒီးနတဂၤလၢ်လီၤနနၢၤတၢ်ဝဲသ့ဧါ, ပှၤလွဲပှၤလွံၢ်ဂၤညါဒီး အခီပညီလွံၢ်ဂၤန့ၣ် အကလုၢ်အါအဃိသတးဒီး ဘၣ်တၢ်ဆှၢထီၣ်ဝဲဒၣ်ဖံထါအဂ့ၢ်အကျိၤဆူမဲာ်ညါတပတီၢ်န့ၣ်လီၤ. အဃိသတးဒီးန့ၣ် တၢ်တခါအံၤန့ၣ် အဝဲန့ၣ်ကီကီတီ ဘၣ်ဃးဒီးအဝဲ ပှၤရ့မဲအကမံးတံာ်သ့ၣ်တဖၣ်အတၢ်ဆၢတဲာ်လီၤ. အသုဝဲသ့ၣ်တဖၣ်န့ၣ်သ့ၣ်ညါလိာ်သး, အသုဝဲတမ့ၢ်အစံၣ်ညီၣ်ကွီၢ်ဘၣ်, အဃိသတးဒီးန့ၣ် တၢ်ဂ့ၢ်တခါအံၤန့ၣ် အသုဝဲထံၣ်ဝဲဒၣ်လၢကြၢး လၢပကဘၣ်ဆှၢထီၣ်ဖံထါအတၢ်ဂ့ၢ်တခါအံၤ ဆူပှၤဘၣ်မူဘၣ်ဒါ ဆူမဲာ်ညါတပတီၢ်ကဒီးန့ၣ်လီၤ. ခီဖျိလၢကီကီတီ ပဝဲဒၣ် ပှၤရ့မဲကမံးတံာ်သ့ၣ်တဖၣ်အံၤ ပတမ့ၢ်စံၣ်ညီၣ်ကွီၢ်အဃိ ပစံၣ်ညီၣ်တဲာ်ဖံထါအတၢ်ဂ့ၢ်တခါအံၤတသ့ဘၣ်. ဘၣ်ဆၣ်သနာ်က့ ပထံၣ်လၢအဝဲအံၤ မ့ၢ်ဝဲဒၣ် ဖံထါအတၢ်ကမၣ် အိၣ်ဝဲဒၣ်ခရၢၣ်ကလာ် အဃိသတးဒီးန့ၣ် ကလဲၤကဒါက့ၤဆူမဲာ်ညါတၢ်ဂ့ၢ်ခံထံၣ်တထံၣ်န့ၣ်လီၤ. အဃိသတးဒီးန့ၣ် ကီကီတီန့ၣ် ဆှၢထီၣ်ဝဲဒၣ်တၢ်ဂ့ၢ်တခါအံၤ ဆူယိၤကိးဝဲဒၣ် ศาลรัฐธรรมนูญ စံၣ်ညီၣ်ကွီၢ်တမျိုးစ့ၢ်ကီး တၢ်လၢယိၤကီၢ်န့ၣ် စံၣ်ညီၣ်ကွီၢ်အိၣ်တဘျုးမျိုးညါ ကိးဝဲဒၣ် ศาลปกครอง ศาลฎีกา ศาลรัฐธรรมนูญ ศาล ဒ်လဲၣ်သ့ၣ်ညါဘၣ်. ศาลรัฐธรรมนูญ တခါအံၤန့ၣ် ကဲဝဲဒၣ် စံၣ်ညီၣ်ကွီၢ်လၢအဘၣ်ထွဲဘၣ်ဃးလိာ်သးဒီးပှၤလၢအဂဲၤဝဲဒၣ် ထံဂ့ၢ်ကီၢ်ဂ့ၢ်သ့ၣ်တဖၣ် အတၢ်ကမၣ်လိၤလိၤလီၤ. အဃိသတးဒီးန့ၣ် ကီကီတီန့ၣ် ဆှၢထီၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤ လၢ ศาลรัฐธรรมนูญ န့ၣ်လီၤ. ကဲ တၢ်ဂ့ၢ်ခံထံၣ်တထံၣ် တုၤမ့ၢ်လၢ ศาลรัฐธรรมนูญ န့ၣ် အဝဲဒၣ်ဒိးန့ၢ်ဘၣ်ဝဲဒၣ်လံာ် တၢ်ပတံထီၣ်လၢကီကီတီအိၣ်တဘျီန့ၣ် အဝဲဒၣ်ဒိးန့ၢ်ဘၣ်ဝဲဒၣ်လံာ်ဝံၤလံ. အဃိသတးဒီးန့ၣ် ဖဲတၢ်တနံၤညါအံၤ တၢ်အဝဲဒၣ်ကီကီ တၢ်ဂ့ၢ်တိခိၣ်တထံၣ်န့ၣ် ကီကီတီန့ၣ် ဆၢတဲာ်ဝဲဒၣ်လၢ ကဘၣ်ဆှၢထီၣ်ဖံထါအတၢ်ဂ့ၢ်န့ၣ် ဖဲ မဂီၤ တချုးမုၢ်ထူၣ်ဒံးဘၣ်. အဃိသတးဒီးန့ၣ် ဆှၢထီၣ်ဝဲဒၣ်တၢ်ဂ့ၢ် လၢ ศาลรัฐธรรมนูญ အအိၣ် လၢကဆၢတဲာ်ဝဲဒၣ်ဖံထါအတၢ်ဂ့ၢ်အံၤန့ၣ် ศาลรัฐธรรมนูญ န့ၣ် ဒိးန့ၢ်ဘၣ်ဝဲဒၣ် ကီကီတီအလံာ်တၢ်ဃ့ထီၣ်ဂ့ၤဂ့ၤဘၣ်ဘၣ်, ဒီး ศาลรัฐธรรมนูญ န့ၣ် အိၣ်ဖှိၣ်သကိးဝဲဒၣ်တထံၣ်ဃီစ့ၢ်ကီး ကိးဖှိၣ်လီၤဝဲဒၣ်အသး ထဲစံၣ်ညီၣ်ကွီၢ်အခိၣ်အနၢ် လၢအကိးဝဲဒၣ် ศาลรัฐธรรมนูญ သ့ၣ်တဖၣ်န့ၣ် အသုဝဲသ့ၣ်တဖၣ်ကိးသကိးဝဲဒၣ်တၢ်အိၣ်ဖှိၣ်ဖဲမုၢ်ဃ့ၢ်လီၤတနၣ်ရံၣ် ဖဲတၢ်တနံၤညါအံၤ ဖဲ 12 နွံ 2023 မုၢ်ဃ့ၢ်လီၤတနၣ်ရံၣ်လၢကီၢ်ကၠီၣ်တဲၣ်အနီၣ်ထိၣ်န့ၣ်လီၤ. အိၣ်ဖှိၣ်ဝဲဒၣ်န့ၣ် လီၤမၢ်ဖးယံာ်ညါက့နၤ, လီၤမၢ်ဖးယံာ်ညါ ဝံၤဘျီန့ၣ်ဒီး အဝဲ ศาลรัฐธรรมนูญ စံၣ်ညီၣ်ကွီၢ်ပှၤလၢ အကဘၣ်စံၣ်ညီၣ်တဲာ်ဝဲဒၣ်ဖံထါအတၢ်ဂ့ၢ်တခါအံၤ အဝဲဒၣ်ဟဲထီၣ်ကတိၤပာ်ဖျါဝဲဒၣ်ဒ်အံၤ, တဲဝဲဒၣ် ပဒိးန့ၢ်ဘၣ်လံာ်လၢကီကီတီ ပှၤရ့မဲအကမံးတံာ်သ့ၣ်တဖၣ်အအိၣ်ဂ့ၤဂ့ၤဘၣ်ဘၣ်လီၤ. ဒ်သိးဒီးပဝဲဒၣ်ပအိၣ်ဒီးမူဒါ လၢပကဘၣ်ဆၢတဲာ်ဝဲဖံထါအတၢ်ဂ့ၢ်တခါအံၤန့ၣ် တနံၤညါအံၤ ပအိၣ်ဖှိၣ်သကိးလံ. ဝံၤဘျီန့ၣ် တဲဝဲဒၣ် တနံၤညါအံၤန့ၣ် ပကဆၢတဲာ်န့ၢ်အီၤ တဲာ်တဲာ်ဖျုဖျုန့ၣ် တၢ်ဆၢကတီၢ်တအိၣ်ဒံးဘၣ်. ဝံၤဘျီန့ၣ် တဲဝဲဒၣ်လၢတနံၤညါအံၤန့ၣ်ဒီး အခီပညီ ပဒုးသ့ၣ်ညါဆိပာ်စၢၤ ပှၤတၢ်ကစီၣ်ဖိသ့ၣ်တဖၣ် ထံဖိကီၢ်ဖိလၢအလူၤပိာ်ထွဲ တၢ်ဂ့ၢ်တၢ်ကျိၤတခါအံၤသ့ၣ်တဖၣ် လၢတနံၤညါအံၤန့ၣ် ပတဆၢတဲာ်ဖံထါအတၢ်ဂ့ၢ်ဒံးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပကဘၣ်ကွၢ်ထံကွၢ်ဆး ကီကီတီအလံာ်ဃ့ထီၣ်သ့ၣ်တဖၣ်န့ၣ် လီၤတံၢ်လီၤဆဲးတဘျီကဒီး အဃိသတးဒီးန့ၣ် တၢ်အိၣ်ဖှိၣ်ဆူညါတဘျီ အခီပညီ စံၣ်ညီၣ်ကွီၢ် ศาลรัฐธรรมนูญ အတၢ်အိၣ်ဖှိၣ်ဆူမဲာ်ညါတဘျီကဒီးမးတဲဝဲ လၢပကတၢၣ်ပီၣ်အိၣ်ဖှိၣ်ဆၢတဲာ်သကိးဖံထါအတၢ်ဂ့ၢ်တခါအံၤန့ၣ်လီၤ. အဝဲန့ၣ်တၢ်ဂ့ၢ်ခံထံၣ်တထံၣ်, တိခိၣ်တထံၣ်န့ၣ်ဒီး ကီကီတီန့ၣ် ဆှၢထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဆူ ศาลรัฐธรรมนูญ အအိၣ်, ခံထံၣ်တထံၣ်န့ၣ် ศาลรัฐธรรมนูญ ဒိးန့ၢ်ဘၣ်ဝဲဒၣ်ကီကီတီအလံာ် ဝံၤဘျီန့ၣ်ဒီး အိၣ်ဖှိၣ်တၢၣ်ပီၣ်သကိးလိာ်သးဖးယံၤဖးထီ, ဝံၤဘျီန့ၣ် ဟဲထီၣ်စံးဝဲဒၣ်လၢတနံၤညါအံၤ ပဆၢတဲာ်တၢ်ဂ့ၢ်တခါအံၤတချုးဒံးဘၣ်, ပကဆၢတဲာ်ကဒီးဆူမဲာ်ညါ တၢ်အိၣ်ဖှိၣ်ဆူမဲာ်ညါတဘျီကဒီးန့ၣ်လီၤ. ကဲ တၢ်ဂ့ၢ်ခံထံၣ်လံ, လဲၤကဒါက့ၤလၢတၢ်ဂ့ၢ်သၢထံၣ်တထံၣ်, တၢ်ဂ့ၢ်သၢထံၣ်တထံၣ်န့ၣ် တနံၤညါအံၤန့ၣ်ဒီး အဝဲဒၣ် ပၣ်တံၣ်ခဲလၢာ်န့ၣ် ဃိာ်ဖု လၢအသုဝဲသ့ၣ်တဖၣ် ကမၤသကိးဝဲဒၣ်တၢ်ဒီး အဝဲဒၣ်ဖံထါန့ၣ်, ပၣ်တံၣ်အဒိၣ်ခံဖုတဖုလၢအန့ၢ်ဘၣ်ဝဲဒၣ်ဘျီၣ် ကရူၢ်ဖိအါကတၢၢ်ခံဖုတဖုန့ၣ် ကဲဝဲဒၣ် ဖုထါပၣ်တံၣ်, အဃိသတးဒီး ခီဖျိလၢတၢ်ဂ့ၢ်တခါအံၤန့ၣ် ဖုထါပၣ်တံၣ်သနာ်က့ အသုဝဲကိးတၢ်အိၣ်ဖှိၣ်စ့ၢ်ကီးလီၤ. ပကမၤက့ၤဒ်လဲၣ်ဒီပုၢ်ဒီဝဲၢ်သ့ၣ်တဖၣ်, ဖံထါ လၢပစံးလၢပကဆီၣ်ထွဲအီၤ ကကဲထီၣ်ဘၣ်ကီၢ်ခိၣ်တဂၤအံၤန့ၣ် ခါခါအံၤန့ၣ် မ့ၢ်တဲတၢ်တမံၤတၢ်တလၢ်န့ၣ် အခီၣ်ဘၣ်တိၤလံ, လီၤဃံၤန့ၣ်တလီၤဃံၤတဝါဒံးဘၣ်, တၢ်လၢနခီၣ်ဘၣ်တိၤတတၢ် နဟးနခိၣ်စံၣ်ဆိဝဲ, အဃိသတးဒီးန့ၣ် ဖံထါတဂၤအံၤန့ၣ် ခါခါအံၤန့ၣ် အခီၣ်ဘၣ်တိၤလံ. အဃိသတးဒီးန့ၣ် ပဝဲဒၣ် ဖုထါပၣ်တံၣ် ဘျီၣ်ကရူၢ် 140 တဂၤအံၤန့ၣ် ပကမၤက့ၤဒ်လဲၣ်. အသုဝဲအိၣ်ဖှိၣ်သကိးဝဲဒၣ်လၢတၢ်တနံၤညါအံၤဝံၤဘျီန့ၣ် အသုဝဲအိၣ်စ့ၢ်ကီးဒီးတၢ်ဆၢတဲာ် အသုဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်ဆၢတဲာ် ဟဲထီၣ်ဟ့ၣ်ဝဲဒၣ်တၢ်ကစီၣ်တထီဘၣ်, တထီဘၣ်တဲဝဲဒၣ် တနံၤညါအံၤ ပဝဲဒၣ်ဖုထါပၣ်တံၣ် ပအိၣ်ဖှိၣ်သကိး ကတၢ် ပၣ်တံၣ်အကမံးတံာ် ပှၤပလီၢ်ဆ့ၣ်နီၤ အနဲၣ်ရွဲၣ်သ့ၣ်တဖၣ် ဝံၤဘျီန့ၣ်ဒီး ပၣ်တံၣ်အကရူၢ် လၢဒိးန့ၢ်ဘၣ်တၢ်မၤနၢၤသ့ၣ်တဖၣ် 140 တဂၤအံၤန့ၣ် ပအိၣ်ဖှိၣ်သကိး ဒီးပဆၢတဲာ်သကိးအီၤဝံၤလံ ဘၣ်ဃးဒီးဖံထါအတၢ်ဂ့ၢ်အံၤန့ၣ် အဃိသတးဒီးန့ၣ် ဒုးသ့ၣ်ညါဘၣ်ဒီပုၢ်ဒီဝဲၢ် ကီၢ်ကၠီၣ်တဲၣ်ပှၤလၢအဆီၣ်ထွဲ ပဝဲဒၣ်သ့ၣ်တဖၣ်ကိးဒံကိးဂၤဒဲးလၢ ပဝဲဒၣ်ဖုထါပၣ်တံၣ်အံၤန့ၣ် ပကဆီၣ်ထွဲဒံးဖံထါ လိၣ်ကရၢၣ်ရၣ် ဒ်သိးဒီးကကဲထီၣ်ဘၣ်ဝဲဒၣ် ကီၢ်ကၠီၣ်တဲၣ်အကီၢ်ခိၣ် လၢကဘၣ်တၢ်ဃုထၢအီၤလၢဂီၤတနံၤတဂၤအံၤန့ၣ်လီၤ. အခီပညီန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လီၤလီၤဆဲး ခါခါအံၤန့ၣ် ပကဆီၣ်ထွဲဒံးဒၣ်ဖံထါ လိၣ်ကရၢၣ်ရၣ် လၢကကဲထီၣ်ဘၣ်ကီၢ်ခိၣ်န့ၣ်လီၤ. ဘၣ်မနုၤအဃိသတးလဲၣ် အဝဲဖုထါပၣ်တံၣ် အဝဲတဲဝဲဒၣ်ဒ်အံၤ, ခီဖျိလၢ ศาลรัฐธรรมนูญ လၢတၢ်ဂ့ၢ်ခံထံၣ်တထံၣ်စံၣ်ညီၣ်ကွီၢ်တခါန့ၣ် အဝဲဒၣ်တအိၣ်ဒီးတၢ်ဆၢတဲာ်လၢတဲာ်တဲာ်ဖျုဖျု ဘၣ်ဃးဒီးဖံထါအတၢ်ကမၣ်လီၤတံၢ်လီၤဆဲးနီတမံၤဒံးဘၣ်. အဃိသတးဒီးန့ၣ် တၢ်ဃုထၢထီၣ်ကီၢ်ခိၣ်လၢဂီၤတနံၤန့ၣ် ပတၢ်ဆီတလဲတအိၣ်ဘၣ်. အခီပညီ ပတဆှၢထီၣ်ပှၤမံၤလၢအဂၤ ဒ်သိးဒီးကဟဲပြၢဒီးဖံထါဒံးဘၣ်. အခီပညီန့ၣ် ဟ့ၣ်တၢ်အဒိတနံၤညါအံၤ အဝဲဒၣ် ศาลรัฐธรรมนูญ စံၣ်ညီၣ်ကွီၢ်အတၢ်ဆၢတဲာ်မ့ၢ်အိၣ်ထီၣ်ဘၣ်ဖုးသၢပျၢၤ နီၢ်ကီၢ်လၢဖံထါအတၢ်ကမၣ်အိၣ်လီၤန့ၣ် ယဆိကမိၣ်သးလၢ ဖုထါပၣ်တံၣ်န့ၣ် အဝဲဒၣ်ကဘၣ်ဃ့ၢ်ဃီၣ်ထီၣ်အသးလီၤ. ဘၣ်မနုၤအဃိသတးလဲၣ် Move Forward Party န့ၣ် အဝဲဆှၢထီၣ်ဝဲဒၣ်ပှၤမံၤတဖျၢၣ်လီၤ. လၢကကဲထီၣ်ဘၣ်ကီၢ်ခိၣ် ခီပညီဆှၢထီၣ်ဝဲဒၣ်ဖံထါ လိၣ်ကရၢၣ်ရၣ် အမံၤထဲတဖျၢၣ်ဧိၤလီၤ. အဃိသတးဒီးန့ၣ် ဟ့ၣ်တၢ်အဒိ ศาลรัฐธรรมนูญ စံၣ်ညီၣ်ကွီၢ်တဖုအံၤ အဝဲမ့ၢ်စံၣ်ညီၣ်တဲာ်ဘၣ်ဖုးဝဲဒၣ်ဖံထါအတၢ်ကမၣ်လၢတနံၤညါအံၤဒုး ဖုထါအဝဲဒ်အမ့ၢ်ဝဲဒၣ် ပၣ်တံၣ်နီၣ်ဂံၢ်ခံအသိးန့ၣ် အဝဲကဘၣ်ဆှၢထီၣ်ဝဲဒၣ်ခၢၣ်စး လၢကဘၣ်ကဲထီၣ်ဘၣ်ဝဲဒၣ်ကီၢ်ခိၣ် လၢကဘၣ်ဒိးတၢ်ဃုထၢလၢဂီၤတနံၤန့ၣ်လီၤ. ခီဖျိလၢ ศาลรัฐธรรมนูญ တဆၢတဲာ်ဖံထါ လီၤတံၢ်လီၤဆဲးဒံးဘၣ်အဃိသတးန့ၣ် ဖုထါပၣ်တံၣ်တဲဝဲဒၣ်လၢ ပကဆီၣ်ထွဲဒံးဒၣ်ဖံထါ အဝံသးစူၤ မ့ၢ်ဖုထါပၣ်တံၣ်တဲဝဲဒၣ်လၢ ပကဆီၣ်ထွဲဒံးဒၣ်ဖံထါ လၢကကဲထီၣ်ဘၣ်ကီၢ်ခိၣ် ဒီးလၢဂီၤတနံၤ အဝဲကနုာ်လီၤ ဒိးရ့အသး လၢဘျီၣ်ဖးဒိၣ်အပူၤန့ၣ်လီၤ. အဝဲန့ၣ်လၢဖုထါတကပၤတၢ်ဂ့ၢ်သၢထံၣ်တထံၣ် အဝဲဆၢတဲာ်သကိးဝဲဒၣ်ဒ်န့ၣ်န့ၣ်လီၤ. ကဲ ပမ့ၢ်တဲလၢတၢ်ကတိၤလၢာ်လၢာ်န့ၣ်ဒ်လၢဖံထါအဂီၢ်ဒုးလီၤဖှံထီၣ်တစဲးဖိ, အစှၤကတၢၢ်န့ၣ်ဒီး ဖုအထါအသငဲက့ ပှၤလၢကသံဃုာ်မူဃုာ်ဒီးအီၤလၢတၢ်တဝီညါအံၤဒုး တၢ်တပာ်တ့ၢ်အီၤဒံးဘၣ်, တၢ်အိၣ်လၢအကပၤဒ်အံၤ, ဘၣ်ဆၣ်နာ်က့ ယဆိကမိၣ်သးလၢတၢ်ဆၢတဲာ်မ့ၢ်ဟဲထီၣ်ဘၣ်ဖုး တခါခါဒုး ဘၣ်တဘၣ်ဖုအထါကပဲတ့ၢ်ကွံာ်အီၤသ့, ဘၣ်ဆၣ်နာ်က့ဒီး ခါခါအံၤဒုး လီၤလီၤဆဲးဒုး တပဲတ့ၢ်လံဘၣ်. အဝဲန့ၣ်တၢ်ဂ့ၢ်သၢခါတခါ ဒီးအကတၢၢ်တခါ တၢ်လၢယကတဲပၠးဂုာ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်န့ၣ် တၢ်ဂ့ၢ်သၢခါတခါန့ၣ် မ့ၢ်ဝဲဒၣ်ပှၤလၢအ ဆီၣ်ထွဲဝဲဒၣ် Move Forward Party ก้าวไกล Party သ့ၣ်တဖၣ်န့ၣ် ပှၤတနံၤညါအံၤ အသုဝဲဟဲပၢၢ်ထီၣ်ရၤမး, ဟဲပာ်ဖှိၣ်ထီၣ်ဝဲဒၣ်အသးဖဲ รัฐสภา အမဲာ်ညါ, ဖဲဘျီၣ်လၢကဘၣ်တၢ်ဃုထၢထီၣ်ကီၢ်ခိၣ်လၢဂီၤ တဖျၢၣ်န့ၣ် အမဲာ်ညါတလဲၤလဲၤလီၤ. တနံၤညါအံၤ ဟဲပၢၢ်ထီၣ်ဒီဒူၣ်ညါ, ဟဲကၤဝဲဒၣ်ဒီးဆ့ကၤ orange color န့ၣ် တၢ်အဝဲဒၣ် Move Forward Party န့ၣ် အ color န့ၣ် မ့ၢ်ဝဲဒၣ် orange အ color အဃိသတးဒီးန့ၣ်ဒီး အသုဝဲဟဲပာ်ဖှိၣ်ထီၣ်ဝဲဒၣ်အသးဝံၤဘျီန့ၣ် ပှၤ အဝဲပဲာ်ထံနီၤဖး ပဲာ်အၢပဲာ်သီဝဲဒၣ် ကီကီတီဖဲန့ၣ်န့ၣ် တကတၢၢ်လၢဘၣ်ပဲာ်အၢပဲာ်သီဝဲဒၣ် စဝီ ဘျီၣ်လၢအထီသ့ၣ်တဖၣ်န့ၣ် တကတၢၢ်လၢၤဘၣ်. အဲၣ်ဒိးတဲဝဲဒၣ်ကီကီတီ နမၤလၢာ်တၢ်ဆၢကတီၢ်ဘၣ်မတၤဒုးလဲၣ် ခါခါအံၤန့ၣ် နမၢပှၤရ့မဲဒီးပှၤရ့မဲဝံၤလံ ပှၤလၢကဒိးန့ၢ်ဘၣ် ပှၤလၢအဝဲဒၣ်ဒိးန့ၢ်ဘၣ်တၢ်ဃုထၢအါကတၢၢ်န့ၣ်ဒီး ခီပညီန့ၣ် ခါခါအံၤန့ၣ်ဒီး ပသ့ၣ်ညါလံ တမ့ၢ်ပှၤဂၤဘၣ် မ့ၢ်ဝဲဒၣ် Move Forward Party လီၤ. အဃိသတးဒီးန့ၣ် နမ့ၢ်ဆၢတဲာ်ဒ်အံၤန့ၣ် လၢအပူၤကွံာ်န့ၣ် နကဒုးအိၣ်ထီၣ်တၢ်ဃုထၢဘၣ်မတၤဒုးလဲၣ် လၢကျိၣ်လၢစ့ခီလီၤလီၤလီၤ အဲၣ်ဒိးတဲဝဲဒၣ်ဒ်န့ၣ် အဃိသတးန့ၣ်ဒီး မၤတဘၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ပနီၣ်တခါ လၢအဝဲပှၤကစးထီၣ်စံၣ်လီၤကဒီးလၢကျဲမုၢ်ပူၤ အခါဘၣ်ဒီးလံဧါ တဲတဘၣ်ဘၣ်. ဘၣ်မနုၤအဃိသတးလဲၣ် ယဖါတံၢ်ပြယုၢ်စံၣ်ထီၣ်ကွံာ်လံ ပှၤလၢကခိးကွၢ်ဟုၣ်ကွၢ်စူၤ ပှၤလၢကဟဲပာ်ဖျါသးလၢကျဲမုၢ်ခိၣ်သ့ၣ်တဖၣ်န့ၣ် မ့ၢ်တဲလိၤလိၤ တအိၣ်လၢၤဘၣ် ခါခါအံၤန့ၣ် ဖါတံၢ်ပြယုၢ်ဃ့ပျၢ်စုလံ. အဃိသတးဒီးန့ၣ် ကဲဝဲဒၣ်ပှၤသ့ၣ်တဖၣ်အံၤ တၢ်ခွဲးတၢ်ယာ်လၢဟဲပာ်ဖျါထီၣ်သးသ့လံ. အဃိသတးဒီးန့ၣ်ဒီး ပှၤလၢအဲၣ်ဘၣ်ဝဲဒၣ် Move Forward Party သ့ၣ်တဖၣ်န့ၣ်ဒီး အသုဝဲဟဲ တထံၣ်ဃုာ်ဝဲဒၣ်ဒီးကီကီတီအတၢ်ဆၢတဲာ်လၢတနံၤညါအံၤဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်လွံၢ်ထံၣ် လၢဒုးသ့ၣ်ညါတံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ ခီဖျိလၢတၢ်စံၣ်ညီၣ်သ့ၣ်တဖၣ် တၢ်ဆၢတဲာ်တအိၣ်လီၤတံၢ်လီၤဆဲးဒံးဘၣ်အဃိသတးန့ၣ် လၢဂီၤတနံၤန့ၣ် ဒ်သိးဒီးဘျီၣ်ပှၤပၢၤလီၢ်ဆ့ၣ်နီၤ ဝါမူဟမးနီၤ မးထး ကိးတၢ်အိၣ်ဖှိၣ် ဒီးကအိၣ်ဒီးတၢ်ဃုထၢ ကီၢ်ကၠီၣ်တဲၣ်ကီၢ်ခိၣ်လၢဂီၤတနံၤန့ၣ် တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တဆီတလဲအသးဘၣ်. ကဘၣ်လဲၤဝဲဒၣ်အသးရုၢ်ရုၢ်လီၤ. ကဘၣ်လဲၤဝဲဒၣ်အသးရုၢ်ရုၢ်လီၤ. ဘၣ်ဆၣ်သနာ်က့ ဟ့ၣ်တၢ်အဒိ ဆူမဲာ်ညါပှဲၤသီလဲၣ်တဲတဘၣ်ဘၣ် စၣ်ရထမနူ စံၣ်ညီၣ်ကွီၢ် လၢဟံးန့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢကဘၣ်ဆၢတဲာ်ဝဲဒၣ်ဖံထါအတၢ်ဂ့ၢ်တခါအံၤ မ့ၢ်အိၣ်ထီၣ်ဘၣ်ဖုးဒီးတၢ်စံၣ်ညီၣ်ဆၢတဲာ်လၢဖံထါန့ၣ် ကမၣ်ဝဲဒၣ်နီၢ်ကီၢ်လီၤန့ၣ် ဟ့ၣ်တၢ်အဒိ အဝဲမ့ၢ်ကဲထီၣ်ဘၣ်ဖုးကီၢ်ခိၣ်လၢဂီၤတနံၤ ကကဲထီၣ်ဘၣ်ဝဲဒၣ်ပှဲၤသီလဲၣ် ပတဲတဘၣ်ဘၣ် ခံသီဧါ သၢသီဧါ တနွံဧါ တလါ ဘၣ်ခိးလၢ အဝဲစၣ်ရထမနူ အတၢ်ဆၢတဲာ်တခါအံၤ ဝံၤဝဲဒၣ်လီၤ. မ့ၢ်ဆၢတဲာ်ဝဲဒၣ်လၢခဲမဟိတနံၣ်ဒီး အခီပညီအဝဲကကဲထီၣ်ဘၣ်ဝဲဒၣ် ကီၢ်ခိၣ်တနံၣ် မ့ၢ်ဆၢတဲာ်ဝဲဒၣ်လၢခဲတဟိန့ၣ် အခီပညီဖံထါန့ၣ် ကကဲထီၣ်ဘၣ်ဝဲဒၣ်ကီၢ်ခိၣ်န့ၣ် 2 နံၣ်, မ့ၢ်ဆၢတဲာ်ဝဲဒၣ်လၢဖံထါန့ၣ် အတၢ်ကမၣ်တအိၣ်ဘၣ်န့ၣ်ဒီး ကကဲထီၣ်ဘၣ်ဝဲဒၣ်ကီၢ်ခိၣ် 4 နံၣ် ဒ်သိးဒီးကီၢ်ကၠီၣ်တဲၣ် ပာ်ပနီၣ်ဃာ်ဝဲဒၣ်အသိးန့ၣ်လီၤ. အဝဲအံၤန့ၣ် ပဘၣ်အိၣ်ခိးကွၢ်ကဒါ တဘျီကဒီး ပတဲဆိတသ့ဘၣ် ပတယာ်ဆိ ပကကါဆိ ဒွးဆိ ဒ်သိးဒီးဝံဧိၤမီၣ်ဧိၤသ့ၣ်တဖၣ်န့ၣ် တဘၣ်ဘၣ်. ဘၣ်မနုၤအဃိသတးလဲၣ် တၢ်ခဲလၢာ်န့ၣ် အိၣ်လၢ စၣ်ရထမနူ အစုပူၤလီၤ. ဟ့ၣ်တၢ်ဒိ စၣ်ရထမနူ မ့ၢ်စံၣ်ညီၣ်ဝဲဒၣ်လၢ အဝဲဖံထါကမၣ်န့ၣ် ဖံထါန့ၣ်အိၣ်ဒံးဒီးတၢ်ခွဲးတၢ်ယာ် လၢယိၤတဲဝဲကဘၣ်အူထီဒံး အခီပညီန့ၣ် ကဘၣ်လဲၤဂ့ၢ်လိာ်ဝဲဒၣ် လၢစၣ်ရထမနူ အတၢ်စံၣ်ညီၣ်တဘျီညါအံၤန့ၣ် ကမၣ်လီၤ. ကမၣ်ဒ်လဲၣ်န့ၣ် ဖံထါန့ၣ် ကဘၣ်လူၤဃုဝဲဒၣ်တၢ်အုၣ်သးသ့ၣ်တဖၣ် ဒ်သိးဒီးကဃ့ၣ်လီၤက့ၤဝဲဒၣ်အနီၢ်ကစၢ် အတၢ်ကမၣ် ကဘၣ်လဲၤငါဝဲဒၣ်ပီရီလၢအဂ့ၤကတၢၢ်, ကဘၣ်ဃုဝဲဒၣ်ပှၤခိၣ်ပှၤနၢ်လၢန့ၣ်တဂၤလၢန့ၣ်တဂၤ ဘၣ်ထွဲဘၣ်ဃးလိာ်သးဒီးအဝဲမၤဟူၣ်တဘျီညါအံၤန့ၣ်, ဒ်သိးဒီးကဘၣ်ကတိၤဃဲၣ်လီၤက့ၤအသးဒ်အန့ၣ်န့ၣ်လီၤ. ဃဲၣ်လီၤဝဲဒၣ်မ့ၢ်န့ၣ် တၢ်စံၣ်ညီၣ်တၢ်ဆၢတဲာ်သ့ၣ်တဖၣ်ဆီတလဲအသးသ့န့ၣ်လီၤ. မ့မ့ၢ်လၢအဝဲဒၣ် ศาลรัฐธรรมนูญ မ့ၢ်တဲဝဲဒၣ်လၢတဘၣ်တၢ်နီတမံၤဘၣ် တၢ်တခါအံၤန့ၣ် တကမၣ်ကီကၠီၣ်တဲၣ်အတၢ်သိၣ်တၢ်သီဘၣ်. အဃိသတးဒီးန့ၣ်ဒီး ဖံထါကကဲထီၣ်ဘၣ်ဝဲဒၣ် ကီၢ်ခိၣ်အနံၣ်ပှဲၤပှဲၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဒီးဖံထါ လိမ်းကရၢၼ်ရၣ် လၢတၢ်တနံၤညါအံၤ တၢ်ဂ့ၢ်လွံၢ်ထံၣ် လၢယဟဲတဲပၠးဂုာ်က့ၤတံၤသကိး ပှၤကွၢ်ယတၢ်ကစီၣ်သ့ၣ်တဖၣ် လၢမုၢ်တဟါညါအံၤန့ၣ်လီၤ. ဘၣ်အိၣ်ခိးကွၢ်လီၤ ဘၣ်မနုၤအဃိသတးလဲၣ် တၢ်ဆီတလဲကဲထီၣ်အသးသ့ကိးဆၢကတီၢ်ဒဲး လၢဂီၤတနံၤအံၤလီၤ. တၢ်ဃုထၢန့ၣ် ကအိၣ်လီၤ ဘၣ်ဆၣ်တၢ်က့ၤဒီးန့ၣ် ဖံထါအခီၣ်ဘၣ်တိၢ်လံ, အခီၣ်ဘၣ်တိၢ်လံ. ဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.